ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲး လၢယအဲၣ်အီၤဒိၣ်မး ဒီးအဲၣ်ယၤဒိၣ်မးသ့ၣ်တဖၣ်နီၤ, အဝဲဒၣ်တဟါညါအံၤဒုး နံၣ်ကတၢၢ်နီၤ, နံၣ်ကတၢၢ် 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 31 သီန့ၣ်နီၤ ပဒီပုၢ်ဝဲၢ်သ့ၣ်တဖၣ်လၢ ခရံာ်ဖိတကပၤ ဒီးကဆိးသီ တုၤလၢဖးဖီမုၢ်ဒီး ကအိၣ်ဒီးတၢ်ဘါ, ပဒီပုၢ်ဝဲၢ်လၢဘါသီခါသ့ၣ်တဖၣ်န့ၣ် ကအိၣ်ဒီးတၢ်ဖီၣ်ခိၣ်ဖးမ့ၢ်ဂ့ၤ ဒီးတၢ်ဘါထုကဖၣ်တဲနၤ အဝဲသ့ၣ်န့ၣ် ကၠီတဲကိးဝဲလၢ สวดมนต์ နီၤ, สวดมนต์ข้ามปี ဝံၤဘျီန့ၣ်ဒီး သီခါန့ၣ် ကဟီသရၣ်တဲနၤစ့ၢ်ကီးလီၤ. အဝဲန့ၣ်မ့ၢ်တၢ်လၢအဂ့ၤနီၤ ဒ်သိးယတဲဒီပုၢ်ဝဲၢ်န့ၣ် တၢ်ဂ့ၤန့ၣ် ပဃုဘၣ်အီၤ ပမၤဘၣ် ပမၤတမုာ်ဘၣ်န့ၣ် ပှၤမ့ၢ်တဲပှၤလၢတၢ်အၢန့ၣ် အဲၣ်ဒိးမၤ တၢ်ဂ့ၤ ပှၤတဲနၤ နမၤတမုာ်, တၢ်အၢန့ၣ် နမၤတၢ်တၢ်ဖိန့ၣ် နဖူလီၤန့ၣ် နအဲၣ်ဒိးမၤနမၤသ့လီၤ. တၢ်ဂ့ၤခါန့ၣ် နမၤဘၣ်အကီနီၢ်ကီၢ်န့ၣ် လိၣ်လၢပကစၢ်သးဒီပုၢ်ဝဲၢ်နီၤ, တဘၣ်တၢ်နီတမံၤဘၣ်. ဘၣ်ဆၣ်တဟါညါအံၤလၢ တၢ်လၢယဟဲထံၣ်လိာ်သးဒီး ကၠီဘီဒီး ကၠီသ့ၣ်ဃံ ကၠီကၠီဒံၣ်နိသၢဂၤအံၤ တမ့ၢ်တၢ်ဂၤဘၣ်, ပအဲၣ်ဒိးဟဲဆၢဂ့ၤဆၢဝါဘၣ်ပဒီပုၢ်ဝဲၢ်လၢ ကခီဃီၤဆူနံၣ်သီလါသီ မ့တမ့ၢ်တၢ်စံးတၢ်ကတိၤလၢ အဝဲလုၢ်ဒိၣ်ပှ့ၤဒိၣ်ဝါ ဘၣ်ဆၣ်သနာ်က့ ပအိၣ်ဒီးသးအတၢ်သးအိၣ်လၢ ပ FC သ့ၣ်တဖၣ်နီၤ, ပဆၢဂ့ၤဆၢဝါဘၣ်ပ FC သ့ၣ်တဖၣ်လၢကွၢ်ပှၤနီၤ, အဝဲန့ၣ်မ့ၢ်မး ပတၢ်သးမုာ်အီၤ, ပမ့ၢ်တတဲဘၣ်ဘၣ် ပသၢဂၤ ပမ့ၢ်တတဲဘၣ်ဘၣ်ဒုး ဘၣ်ဒီးပစိထီၣ်ဆူလီၤနီၤ, မ့မ့ၢ် ယၤန့ၣ်နီၤ ယကဆၢဂ့ၤဆၢဝါဒီပုၢ်ဝဲၢ်လၢ အဝဲပှၤကညီကျိာ်နီၤ, မ့မ့ၢ်ကၠီကၠီဘီန့ၣ်လၢပှိၢ်ကျိာ် မိၢ်ထံကျိာ်မး, မ့မ့ၢ်ကၠီသ့ၣ်ဃံဒုးအဝဲန့ၣ် ဘၣ်ဃးလၢ ကီၢ်လၤဝါတပၤမး တၢ်အနၢၤကီၢ်လၤဝါနီၤ, ပတတဲအါဘၣ် သုသ့ၣ်ညါအီၤလံ, လီၤတံၢ်လီၤဆဲးလီၤနီၤ. အဃိန့ၣ် စးထီၣ် အခါအံၤခါဆူညါတဟါညါနီၤ, ပကခီဃီၤဆူနံၣ်အသီလၢဖးဖီမုၢ်န့ၣ်နီၤ, စးထီၣ်လၢလါထီၣ် 1 သီခဲမုၢ်ဆ့ၣ်မးန့ၣ်နီၤ, ပဆၢဂ့ၤဆၢဝါဘၣ် ပှၤလၢဟ့ၣ်ဂံၢ်ဟ့ၣ်ဘါပှၤကိးဒံကိးဂၤဒဲးနီၤ, လၢသုကပူၤဒုၣ်ပူၤဒါ မၤန့ၢ်အီၣ်ကဲနီၤ, အဝဲဒၣ် ဘ့ၣ်မုၢ်ခံဖှံနီၤ, ဒီးမၤထီၣ်အီၣ်ထီဆူညါ, ဒီးဖိဒီးလံၤဒီးဒုၣ်ဒီးဖိ ကိးဒံကိးဂၤဒဲး ဒီးဖိဒီးမါနီၤ, ပှၤလၢအအိၣ်ဒီးဟံၣ်ဖိဃီဖိသ့ၣ်တဖၣ်နီၤ, သုဖိသုမါ ဒီပုၢ်ဝဲၢ်သ့ၣ်ဧၢ, သု အအဲၣ်သုမ့ၢ်တဒိၣ်ဘၣ်န့ၣ် စးထီၣ်လၢနံၣ်ထီၣ်သီန့ၣ် မ်ကအဲၣ်သုဒိၣ်နီၢ်မ့ၢ်အလီၢ်န့ၣ် သၢဘျီနီၤ, ဒီးသုပှၤအဲၣ်သုမ့ၢ်တဒိၣ်ဘၣ်န့ၣ် မ့ၢ်တီဒီးသုတဒိၣ်တဆံးန့ၣ် ခါဆူညါကတီဒီးသုလၢ အစးတဖၣ်စးသၢဘျီ ဆူဖီခိၣ်နီၤ, အဝဲန့ၣ်မ့ၢ် ယတၢ်ဆၢဂ့ၤဆၢဝါသုနီၤ. အဃိသတးန့ၣ်နီၤ, တၢ်ဖံးတၢ်မၤလၢသုမၤဘၣ်နီၤ, သုမ့ၢ်န့ၢ်တလါတကလီၢ်ခံကလီၢ်မ့ၢ်ဂ့ၤန့ၣ်, ခါဆူညါသုကခီဃီၤဆူနံၣ်အသီလါသီန့ၣ် 1 ကလး 2 ကလး တကလီၢ်ခံကလီၢ်နီၤ, သုတၢ်ဒိးန့ၢ်သုစံးဝါယ့ကျိၤ သုဖံးသုမၤသ့ၣ်တဖၣ်န့ၣ်, ခါဆူညါန့ၣ် သုကန့ၢ်ဘၣ် အါနီၢ်မ့ၢ် အစးတဖၣ်စးယဲၢ်စးဆူဖီခိၣ်နီၤ, သုမၤဒိၣ် သုမၤဆံး သုကဘၣ်ဒိၣ် သုမၤဒိၣ် သုအီၣ်တလၢာ်တကၠီဘၣ်နီၤ, လီၤလၢသုဖိသုလံၤနီၤ ကလဲၤထီၣ်လဲၤထီဒၣ်ဝဲ, ဒီးကစၢ်ယွၤန့ၣ် ကဖှိၣ်ဂ့ၤသု အဒိၣ်အမုၢ်လီၤ ဒီပုၢ်ဝဲၢ်သ့ၣ်နီၤ. ဒီးတၢ်လၢယွၤန့ၣ် အပတဲယၤလဲၣ်နီၤ, ပဘါသီခါမ့ၢ်ဂ့ၤ ဘါယွၤမ့ၢ်ဂ့ၤန့ၣ်နီၤ, ယွၤန့ၣ်အိၣ်တဂၤဃီလီၤနီၤ. အဃိသတးန့ၣ်နီၤ ပဆၢဂ့ၤဆၢဝါဘၣ်ပဒီပုၢ်ဝဲၢ်လၢနံၣ်သီလါသီလၢသုကလဲၤခီဖျိ ပှဲၤဒီးတၢ်ဂံၢ်တၢ်ဘါနီၤ, ကွၢ်ကဒါက့ၤလၢနံၣ်လီၢ်လံၤအပူၤလၢပလဲၤခီဖျိန့ၣ်နီၤ, ပဘၣ်သဂၢၢ်ဒီးတၢ်ကီတၢ်ခဲသ့ၣ်တဖၣ် အမျိုးတဖၣ်မျိုး ဘၣ်ဆၣ်နာ်က့ ပဟဲပလဲၤခီဖျိန့ၢ်ခီဖျိလၢတၢ်ထံတၢ်တီအမဲာ်န့ၣ် ကွၢ်ပှၤတမံၤခ့တဖးဆံးလီၤနီၤ. ဒီပုၢ်ဝဲၢ်သ့ၣ်ဧၢနီၤ, ယဆၢမုၢ်လၢ်လၢတၢ်ထံတၢ်တီယွၤကဆှၢဒီးသုလၢနံၣ်သီလါသီနီၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါနီၤ, သုတၢ်ဖံးတၢ်မၤသ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်ဒၣ်ဝဲနီၤ, သုတၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ် ကယူၤထီၣ်ထီသုနီၤ, ပှၤကထံၣ်ဘၣ်သုကြၢးကလါလၢသုမ့ၢ်ကညီနီၤ, သုမ့ၢ်ပှၤကညီတဂၤလၢအိၣ်ဒီးတၢ်တီတၢ်လိၤ, သုမ့ၢ်ပှၤကညီတဂၤလၢအိၣ်ဒီးတၢ် ပတဲယၤလၢတၢ်ပ့ၢ်တၢ်ဆှါ တၢ်ခုတၢ်ဆှါ, သုဟံၣ်ဖိဃီဖိ သုဖိသုလံၤ သုဒံၣ်သုဖိ သုဖိသုမါကိးဂၤဒဲး ကဒိးန့ၢ်ဘၣ်တၢ်ဃံတၢ်လၤ, ကစၢ်ယွၤကဆိၣ်ဂ့ၤဘၣ်သု အါအါဂီၢ်ဂီၢ်န့ၣ် အဝဲန့ၣ်မ့ၢ်ယတၢ်ဆၢဂ့ၤဘၣ် ဒီပုၢ်ဝဲၢ်န့ၣ်လီၤ. ယနာ်သပှၢ်တၢၢ်လၢတနၤညါဒီပုၢ်ဝဲၢ်န့ၣ် ကဆိးသီဘၣ်သကိးဒ်သိးပှၤလီၤနီၤ, တမံဘၣ်, ကဆိးသီဘၣ်သကိးတုၤလၢခီဃီၤလၢဖးဖီမုၢ်လီၤ. အဃိသတးန့ၣ် သုကပှဲၤဒီးတၢ်မဲာ်နံၤမဲာ်အ့ သုကပှဲၤဒီးတၢ်သူၣ်ဖှံသးညီလၢတနၤညါအံၤ, မ်တၢ်ဆူးတၢ်ဆါလၢအမၤတံာ်တာ်နသုဟံၣ်ဖိဃီဖိသ့ၣ်တဖၣ်န့ၣ် ကလီၤမၢ်တၢ်ကွံာ်ဝဲနီၤ. တၢ်ထံတၢ်တီအယွၤတဂၤန့ၣ် ကမၤလီၤမၢ်န့ၢ်သု ကယါဘျါက့ၤသုခဲလၢာ်ခဲဆ့, အဝဲန့ၣ်မ့ၢ်ဝဲဒၣ်ကၠီၤဒံနိၣ်ဒီး ကၠီကၠီဘီခိၣ် ကၠီကၠီသ့ၣ်ခံအတၢ်ဆၢဂ့ၤသုလၢပသးဒီဖျၢၣ်ညါအန့ၣ်လီၤ. အိၣ်ဆိးနီၤစဲးကိးဂၤ, မွဲယၤယိၤ ယ တဲဝဲကၠီဒံနိၣ်ဒီး ကၠီသ့ၣ်ခံ ယကၠီဘီခိၣ်နီၤ, ပသၢဂၤယိၤ လဲၤဟးဂဲၤဒါခိၣ်သးလၢဂၤယိၤ, ဘၣ်ဆၣ်ဒီးယိၤ နလီၤလံၤနီၤလီၤယၤ, နသီၣ်မအီလဲၣ်အခုကၠိ ယမခီၣ်လဲၣ်နသီၣ်ယိၤ, နၢၤသဲးဟၢသဲးမ့ၢ်ယၤ, ဟးမဘၣ်အီလဲၣ်မသး ဘ့ၣ်သိးနသီၣ်သိးကံနီၤ, လၢနီၢ်ဘူးဒံ အီလဲၣ်သးနသီၣ်နီၤမ့ၢ်ယၤ, မအီက့ၤဆဲးအဲၣ်တီၣ်န့ၣ် အသီၣ်မၤမၤန့ၣ်အသီၣ်နီၤလၢမုၢ်မးနီၤ, မ့ၢ်ယဲနီၤယမၤန့ၢ်မး, မ့ၢ်ယဲယမၤန့ၢ်ယိၤ ယိၤကၠီဒံနိၣ်လဲၣ် ကၠီသ့ၣ်ခံန့ၣ်ဂၤနီၤ, နီၢ်ကဲန့ၢ်ဝဲ, အမၤနီၢ်ကဲယိၤ အနၢ်ကူၣ်သံဒၣ်ယိၤ တထ့, မ့ၢ်ယၤ, မ့ၢ်ယဲနီၤလၢလိၣ်ဘၣ် ယဲနီၤ ဝဲလၢဂၤယၤစဘၣ်မ့ၢ်ယၤ, ယမလံၤအဂၤလၢ 20 နှစ် 30 လၢယၤဒ် တကၠီအီလီၤယနဂၤအံၤ, မ့ၢ်ယၤ, ယအခွင့်အရေးဂံၢ်လဲၣ် အသံဝဲလၢပီၢ်မ့ၢ်ယၤ, နယိၤယိၤဒ်သိး အသံဆၢဂ့ၤယဲန့ၣ်ဂၤနီၤ, ကနၤ, အဝဲနီၤယိၤနုာ်ဝဲရူၢ် ယနီၤစီၤဝဲရူၢ်စးဝဲရူၢ် ယအိၣ်သံလဲၣ်နဂၤ, ပနီၢ်ဒိယမလီၤနၤဒ်, လၢနီၢ်ဘူးဒံ ထံသိးသံကိးဂၤကိးဂၤယၤ အယိၤနီၢ်မဲာ်ဃလီၤမၤသးပူလၢကဲပူၤနဂၤ, လၢနီၢ်အ့မဲာ်လီၤတတီၤယဲပူၤဒုးကဲ, နၢၤသခဲသ့ယိၤ ယိၤနသီၣ် နလီၤလံၤလီၤယၤ နသီၣ်မထီလဲၣ်ယိၤနီၤ နၢၤသခဲသိး, ဘၣ်အီလဲၣ်လဲၣ်သးလၢအသီၣ် ဘၣ်လဲၤသးဝဲ, အက့ၤသဲး အဝဲဆဖးဆမးသ့ၣ် လၢအသီၣ်လီၤဆံလီၤမ့ၢ်ယၤ, အယိၤနီၢ်ဘၣ်လံပသုလဲၣ်, နၢၤသခဲသ့ လီၤလၢနီၢ်ဒံအဖိခွါလၢကၠိနီၢ်အီက့ၤထီၣ်ဝဲ မ့ၢ်ယၤ, အယိၤမ့ၢ်လဲၣ်အသီၣ်ယိၤ အီလဲၣ်သုသးလၢအသီၣ်, ဟဲအမၤဃံလၤယၤပသု ခမနံၤဃံလၤမ့ၢ်ယၤ, ဟဲအမၤအၢယၤပသု မနံၤအၢ, ဆၢအၢနီၢ်ဟီၣ်ဟူဝဲယီၤဘျီဆၣ်, ဆၣ်အဂံၢ်နီၢ်ဟီၣ်ဟူဝဲကါမး, လၢနီၢ်ဘူးဒံ စးန့ၣ်မလံၤန့ၣ်ဒၣ် ထံသိးသံကိးဂၤကိးဂၤ, အိးထီၣ်အဘီက့ၤ အိးယဲၢ် အိးလၢခီၣ်ချိက့ၤဂံၢ် မ့ၢ်ယၤ, ယိၤစးန့ၣ် မမၤပသံလၢယၤပသု ကဲအီလဲၣ်အသးသုသးလီၤဆံမ့ၢ်ယၤ ဒဲးဖူဒဲးမါတဂ့ၤ, လၢကဂၤနီၤ လၢယခါနီၤ အံၤအဲၣ်လိာ်ဆိကမိၣ်သးက့ၤ ဘၣ်လီၤသးထီၣ်အဘါမ့ၢ်ယၤ, ဘၣ်သိးမဘါနၤနီၤ မ့ၢ်ဘၣ်ဘါဂီၤနီၤ ဘၣ်အီလဲၣ်သးလီၤဆံ မ့ၢ်ယၤ, နၢၤသခဲသ့ကိးဂၤကိးဂၤ, ယမလီၤဃ့နီၤလီၤ လၢနီၢ်ဘူးဒံ, ထံသိးကိးဂၤကိးဂၤကိးဂၤန့ၣ်မ့ၢ်ယၤ, မၤသံအီအီအီဆူအီခဲလၢာ်ကိးဂၤကိးဂၤဒ်စဲး, ဃ့နီၤသုလီၤနီၤ. Hello, no. The friends and friend, happy year, my brother, every friend. The God is here to God, whatever from son and friend, the sinner rising. The God is friend and my friend, with a friend and a new river, scanner and horrors. The king is see the son of Christ cannot be you. The trumpet friend I, we can love this and stand you. And they hit vision I love, we come break and I knew the friends cannot be you. The longer we get the sign get of the မ့ၢ်ဧါ, အဝဲန့ၣ်မ့ၢ်တၢ် လၢယဆိၣ်ဂ့ၤလၢကီၢ်လၤဝါနီၤ, နသ့ၣ်အဝဲဒၣ်ဒီပုၢ်ဒီဝဲၢ်လၢခံနီၤ ကတဲလၢပှၤကညီနီၤ, နသ့ၣ်ဒီပုၢ်ဝဲၢ်ကိးဒံကိးဂၤဒဲးနီၤ ဘၣ်ဃးလၢ အဝဲဒၣ်ပနံၣ်တလံၤ ပနံၣ်လီၢ်လံၤလိၣ်လဲၤတလၢဝဲလံနီၤ, ဟဲတုၤလၢနံၣ်သီလိၣ်ဝဲန့ၣ် ဒီပုၢ်ဒီဝဲၢ်ဂၤဒဲး ဘၣ်ဃးလၢအကမၤတၢ်တမံၤလၢ်လၢ်န့ၣ် နံၣ်လၢအလံၤပူၤကွံာ်လီၤန့ၣ် ပာ်တ့ၢ်ကွံာ်ခဲလၢာ်ဒီပုၢ်ဝဲၢ်နီၤ, ဟဲက့ၤလၢအသီလိၣ်န့ၣ်နီၤ ပကစးထီၣ်ဝဲ ပတၢ်ဖံးတၢ်မၤလၢအသီဂ့ၤဂ့ၤ တၢ်ဖံးတၢ်မၤမ့ၢ်ဂ့ၤ တၢ်အဲၣ်တၢ်ကွံမ့ၢ်ဂ့ၤ တမံၤတလၢ်လၢမ့ၢ်ဂ့ၤ ပကစးထီၣ်ဝဲလၢအသီလိၣ်န့ၣ် ပကအိၣ်ဒီးတၢ်အဲၣ်တၢ်ကွံကိးမံၤကိးဂၤဒဲးလၢတၢ်ဖံးတၢ်မၤလၢအဂ့ၤလၢအဝါနီၤ, ဒီးသ့ၣ်ခိၣ်သ့ၣ်ပှၢ်ကဲဘၣ်ယဲ ခဲကီးဒီးတၢ်အဲၣ်တၢ်ကွံခဲလၢာ်လၢဟံၣ်ဖိဃီဖိ ပကအိၣ်ဒီးလၢအသီခဲလၢာ်နီၤ, ဘၣ်ဃးလၢ ဖံးမ့ၢ် ဖံးမၤတၢ်တမံၤလၢ်လၢ်ဂ့ၤန့ၣ် ပကန့ၢ်အဝဲဒၣ် န့ၢ်ဘၣ်တၢ်မၤလၢအဂ့ၤနီၤ, သရၣ်လၢအဂ့ၤ, ခဲအံၤဒီး ပကန့ၢ်ဘၣ် မ့ၢ်တၢ်မ့ၢ်ခဲလၢာ်ခဲလၢာ် ကျိၣ်ဖိစ့ဖိလၢ ဟဲကဟဲလၢအဂ့ၤအသီလၢအသီလဲၣ်လဲၣ်နီၤ, ပကဆိၣ်ဂ့ၤဘၣ် နကဆၢဂ့ၤဆၢဝါ ပုၢ်ဒ့ယိယိဒီး ပုၢ်ဒ့မူဒါ, ပုၢ်ဒ့ယိယိလၢမူဒါန့ၣ် မ့ၢ်ဝံၤဒီးတကးဒံးဘၣ်လၢ တမုၢ်နကိးဒီ ကိးဂၤဒဲး FC လၢကွၢ်ပှၤကိးဂၤဒဲး, FC လၢကွၢ်ပှၤကိးဂၤဒဲး ဆၢဂ့ၤလၢကီၢ်လၤဝါကျိာ်တဘျီလီၤ. ပကဆၢဂ့ၤဘၣ်သ့ၣ်ဝဲကွၢ်ဒီးနီၤ, The Golden Son and the Friends and my family နီၤ, The Golden Son and FC UC Scanner Video Ronald, the line be at the Ghana so the kid နီၤ, Dino, ကၠီဘီ, ကၠီဘီ แล้วก็ ဝါကျိာ်နီၤ, ဝါကျိာ် another video channel. The Candy Fresh Corner video Golden Son and Ronald the Ghana and Happy New Year with Kenneth and I love my family at France Canada Euro ဒီး Lamba Sans. အဲၣ်ဘၣ်တမုၢ်တကိးဂၤဒဲးနီၤ, မ့ၢ်ဘၣ်မ့ၢ်ဘၣ်. နမ့ၢ်သ့ၣ်န့ၣ် လီၢ်ခံကတၢၢ်န့ၣ် ဒီပုၢ်ဒီဝဲၢ် အဘၣ်ကတၢၢ်ဘၣ်န့ၣ် စီၤသ့ၣ်ခ့ၣ်န့ၣ် ကအိၣ်ယံာ်ဝဲတုၤလၢ ထါဖိတဖျၢၣ်နီၤ, ဘၣ်ဃးလၢနံၣ်လံၤလဲၣ်တလၢလံနီၤ, နံၣ်သီခဲန့ၣ် တုၤလၢပတကွၢ်လၢနံၣ်လံၤတဂ့ၤန့ၣ် ထါဖိတဖျၢၣ်န့ၣ် ဘၣ်ဃးလၢပကဘၣ်ကၢၣ်ထီၣ်လၢပကဘၣ်လဲၤအိၣ်လၢပှၤညီန့ၣ် ပကဘၣ်မၤယါလဲၣ်, ပကဘၣ်လၢထါဖိအဂီၢ်နီၤ, လၢထါဖိအဂီၢ် ဘၣ်မနုၤဃိလဲၣ်န့ၣ် အဝဲဒၣ် ပကုၢ်ထီၣ်တနံၤတလါလၢ်ဂ့ၤနီၤ, ပကဘၣ်မၤအီၣ်ကိးဂၤဒဲးလီၤ. အဝဲဒၣ်ကုၢ်ထီၣ်ဘၣ်တၢ်တခါန့ၣ်မး အတၢ်ဘူၣ်တဂ့ၤဘၣ်တဝါဘၣ်တဲဘၣ်နၤတဲ ပတဲက့ၤပန့ၢ်လံန့ၣ် ပမၤက့ၤလၢနံၣ်သီ, အခီပညီလၢတၢ်လၢအဂ့ၤဂ့ၤလၢပမၤတ့ၢ်လံန့ၣ် ပဘၣ်ကၠီၣ်ခီလၢနံၣ်သီလီၤ. နံၣ်သီလီၤ. မ့မ့ၢ်တၢ်တဂ့ၤဘၣ်န့ၣ် ပာ်တ့ၢ်ကွံာ်, ပာ်တ့ၢ်ကွံာ်ခဲလၢာ်, မၤက့ၤလၢအဂ့ၤ, ဒီးပကတဲယါလဲၣ်နီၤ, ယကတဲဒၣ်မုၢ်ကီၢ်ဖျၢၣ်သးပ့ၤနီၣ်နီၤ, နာ်က့ခီန့ၣ် အဝဲကၠီသ့ၣ်ခံ ကသးဝံၣ်ဂုာ် အဝဲဒီပုၢ်ဒီဝဲၢ်အထးသးဝံၣ်တယုၢ်နီၤ, လၢနတဲနမၤ အဝဲဒၣ် လၢဖျိ လၢဖျိ လၢဖျိယၤနီၤ, မဲာ်တလံနီၤ, မဲာ်တလံနီၤ, နသ့ၣ်အဘၣ်ဂ့ၤတဘၣ်ဂ့ၤဒီး နသ့ၣ်ဝံလိာ်သးစူၤမးနီၤ, မ့ၢ်ဝဲဘၣ် ဘၣ်တမတီၢ်မးနီၤ, အဝဲဒၣ်ကဲဒၣ် တၢ်ကဲထီၣ်ပှၤညါပကုၢ်ထီၣ်စိၤခါဘၣ်ဒိအါဂၤနီၤ, နသ့ၣ် တၢ်ဒၣ်ဟီၣ်ခိၣ် ပဟဲအိၣ်မူဒၣ်လၢဟီၣ်ခိၣ်ဘၣ်ဖိသၣ်န့ၣ် အိၣ်ဖျဲၣ်လီၤဟီၣ်ဒံဧါ, အခီပညီဟီၣ်ဘၣ်တၢ်ကီတၢ်ခဲ တၢ်နးတၢ်ဖှီၣ်လၢကဘၣ်လဲၤသဂၢၢ်ဝဲလၢဒိၣ်ထီၣ်န့ၣ်, ပှၤတကိးဝဲလၢနံၤခိၣ်ဘၣ် ပှၤကိးလၢဟီၣ်ခိၣ်, ဟီၣ်ခိၣ်န့ၣ် တၢ်ကီတၢ်ခဲလဲၤလဲၤလီၤ. အဃိန့ၣ် ပဘၣ်ဂဲၤပျုၢ်ဂဲၤဆှးဒ်သိးလၢပကအိၣ်မူဒ်လဲၣ် ဟံၣ်ဖိဃီဖိကအီၣ်ဘၣ်အီဘၣ်ဒ်လဲၣ်နီၤ, အဃိသတးန့ၣ် ပစံးဘျုးဘၣ်ပဒီပုၢ်ဝဲၢ်ကိးဒံကိးဂၤဒဲး, ကိးဒံကိးဂၤဒဲး ခဲလၢာ်ခဲဆ့နီၤ. အဝဲပကကနၢ်ဟူဒီးကၠီသ့ၣ်ခံအတၢ်သးဝံၣ်တယုၢ်မးနီၤ, အိၣ်ခိးကနၣ်ဝဲနီၤ, ကဲလဲၤကနၣ်ဒီးကၠီသ့ၣ်ခံ မဲာ်တလံၤယုၢ်အမံၤယါလဲၣ် တၢ်သးဝံၣ်ခိၣ်တီန့ၣ် ကျီၢ်ဖးဝါ တဲဝဲ ကျီၢ်ဖးဝါ, အဝဲကုၢ်ထီၣ်ဝဲဒၣ်အစိၤခါန့ၣ်, အဝဲဒၣ် အိၣ်မူလၢညါတခါတဘၣ်ဒံးဘၣ် ကုၢ်ထီၣ်တခါဒီးအတဘၣ်ဒံးဘၣ်, အတၢ်လီၤထဲဒၣ်လၢက့ပူၤမးနီၤ, ကျီၢ်ဖးဝါနီၤ, ကဲ ဘၣ်တဘၣ်ဂ့ၤနီၤ ဘၣ်နီၤ တၢ်မ့ၢ်ဒၣ်ယဒ့ဒ်တအဲၣ်ဘၣ်ဒိၣ်တဘၣ်နၤဒ် ဝံလၢသးစူၤနီၤ, ယမိၣ်သးဟ့ၣ်ထွဲဆၢအဝဲဒၣ်ဒီပုၢ်ဒီဝဲၢ်လၢ ထါဖိတဖျၢၣ်န့ၣ် ကနၣ်မဲာ်ထံ အခီပညီဂ့ၤယဲ ခငါကိးဒလၢဃူနၤ အမဲာ်အါဂၤ ဒ်စဘိချံယဲန့ၣ်အါစၢ် လၢဘၣ်ဒိလၢနၤ ကဲမၤဟးအဲၣ်အီၤ ကဲမၤဟးမနုၤအီၤ ယဝဲဒၣ်ယိၤစဘိချံစၢ် ကတၢၢ်တီယဲဂဲၤန့ၣ်မး ယကၢ်မဲာ်ဂီၤဘဲပၢ် ယကဆါထွဲယမဲာ်ကၠီဖးဂၤဝါ ဒ်ယကစၢ်ဂီၤသံ အီၣ်ဘၣ်ကျီၢ်အ့ကိးန့ၣ်နၤ ဘၣ်ကီၢ်ကလိထီၣ်ဂၤယၤ စၢကူစၢဂီၤ ဒ်စကူဖိလါ ယလွံၢ်ကမစၢ်ကမုာ်နၤ ယမၤဖံးထူအဒီးပၢၢ်လီၤကျါ ဒ်ခူသူၣ်ဒ်ဂၤယၤ ကဘျီကထါဂၤ အီၣ်သးမၢယကစၢ်လဂၤ အဝဲလံၤသးယဲလၢ အီၣ်မၢမၤနၢၤကၠီဆၣ်နၤ ဒူယဲန့ၣ်လံဆံး ဒူယဲန့ၣ်လံဆံးဒ့ထါ သွံဒ့မ့ၢ်ထံကၠိလီၤယွၤ ဝံပၢ်အီၤမ့ၢ်ယိၤနီၢ်ကၠအိ ထိကဆီသ့ဂီၤဂီၤဘျီလၢဂၤ ခငါကိးဒလၢခူဒၣ် အမဲာ်အါဂၤ ဒ်စဘိချံယဲန့ၣ်အါစၢ် လၢဘၣ်ဒိလၢနၤ ကဲမၤဟးအဲၣ်အီၤ ကဲမၤဟးမနုၤအီၤ ယဝဲဒၣ်ယိၤစဘိချံစၢ် ကတီၢ်တီယဲဂဲၤန့ၣ်ဘၣ် ယကၢ်မဲာ်ဂီၤဘဲပၢ် ယကဆါထွဲယမဲာ်ကၠီဖးဂၤဝါ ဒ်ယကစၢ်ဂီၤသံ အီၣ်ဘၣ်ကျီၢ်အ့ကိးန့ၣ်နၤ ဘၣ်ကီၢ်ကလိထီၣ်ဂၤယၤ စၢကူစၢဂီၤ ဒ်စ ကူပူၤဘျါ, ယနွံကမၤသးကမုာ်နၤ, ယမၤဖံးထိၣ်ဒီးပှၤလီၤဖျါ, ဒ့ခူသူၣ်န့ၣ်ဒံးဂၤညါ, ကဘျီကထါဂၤ, ဘီတၢ်မၢယကစၢ်ဂၤလဂၤ, အဝံလၢယသးယဲလၢ, အီၣ်မၢမၤနၢၤကၠီဆၢနၤ ဒုးယဲန့ၣ်လံဆ့ဒ့ထါ, ထွံၣ်ဒ့မ့ၢ်ထံကၠိလီၤယွၤ, ဝံပၢ်အ့ၣ်အီၣ်မၢယိၤလၢကၢ်, အိ, ထိၣ်ကဆီသ့ၣ်ဂီၤဂီၤကျီၤလၢဂၤ နမ့ၢ်သ့ၣ်ဒုး အတဘၣ်ခဲလၢာ်ဝဲမ့ၢ်နီၤ, ဖဲဘၣ်နီၤ, လၢတၢ်သးအိၣ်မ့ၢ်နီၤ, ကနၤလၢယွၤသ့ၣ်ခံကိးထံဆးလီၤတံၢ်လီၤနီၤ, ကဲနီၤ ပနၢ်ဟူဘၣ်ကၠီသ့ၣ်ခံအတၢ်သးဝံၣ်ဝံၤလံနီၤ, မုာ်ဒိၣ်မး ယကနၣ်သ့တလၢာ်ဘၣ်နာ်က့ သ့ဘူးကလၢာ်လီၤ, မ့မ့ၢ်လၢယချါနီၤ ယချါ လၢဘၣ်အံၤနီၤ, လၢဘၣ်အံၤယနာ်သံအီၤနီၤ, နာ်သံအီၤ, အဃိသတးန့ၣ်နီၤ လၢတစဲးဖိဒီးနီၤ ယအဲၣ်ဒိးဆၢဂ့ၤဆၢဝါဘၣ် ယဒီပုၢ်ဝဲၢ်လၢကီၢ်လါသ့ၣ်တဖၣ်နီၤ, အိၣ်လၢကီၢ်လါသ့ၣ်တဖၣ် ပကိးလၢကီၢ်ပယီၤဒီး ပကနၣ်တအဲၣ်လိာ်ပထးခိၣ်ဒိၣ်ဒိၣ်ဘၣ်နီၤ, ပကိးညီလၢဒီပုၢ်ဝဲၢ်လၢကီၢ်လါလၢကီၢ်သူလ့ၤသ့ၣ်တဖၣ်နီၤ, အဃိန့ၣ် ပဆၢဂ့ၤဆၢဝါသုလၢသုကပူၤဖျဲးဒီး ဒုးပူၤဖျဲးဒီးဒါ, ဒီးပဆၢဂ့ၤဆၢဝါသုလၢသုကနၢၤဒုးသုကနၢၤဒါ, လီၤဆီဒၣ်တၢ်ယဒီပုၢ်ဝဲၢ်သိၣ်ဒူသ့ၣ်တဖၣ်န့ၣ်နီၤ ကနၢၤဒုးနၢၤဒါ, ကနၢၤပယီၤ, ပတဲပယီၤသုး မ့ၢ်အီၤလၢသုးမး, တဲလၢပှၤကါဃၢၤဘၣ်နီၤ, ဘၣ်မနုၤလဲၣ်ပယီၤန့ၣ် အဂ့ၤအိၣ်ဒီဒူၣ်ယဲနီၤ, အဃိသတးန့ၣ် ဒီပုၢ်ဝဲၢ်လၢအိၣ်လၢ ဝ့ၢ်ပူၤမ့ၢ်ဂ့ၤနီၤ လၢကီၢ်လါပူၤနီၤ, မ်သုကဒိးန့ၢ်ဘၣ်တၢ်ကဟုကယာ်လၢတၢ်ထံတၢ်တီအယွၤနီၤ, ဒီးယဒီပုၢ်ဝဲၢ် သုးခိၣ်သုးနၢ်သ့ၣ်တဖၣ်, သုးခိၣ်အဲၣ်စ့ဝါမ့ၢ်ဂ့ၤ, သုးခိၣ်ဟဲနရ့ၣ်မ့ၢ်ဂ့ၤ, သုးခိၣ်စလိမ့ၢ်ဂ့ၤ, ဒီးသုးခိၣ်တဘျုးဂၤ, သုးခိၣ်ဒးဘီမ့ၢ်ဂ့ၤနီၤ, ယဆၢဂ့ၤဆၢဝါနၤလၢ နကနၢၤဒုၣ်နၢၤဒါ ဒီး ဝဲဒၣ်ယဝဲၢ်ကၠီသုးခိၣ်တဘျုးဂၤ ယယၢၤထီၣ်မံၤတဘူၣ်ခဲလၢာ်ဘၣ်နီၤ, ယတဲဝဲယသ့ၣ်ညါတဘျုးဂၤ ယယၢၤထီၣ်တဘူၣ်ခဲလၢာ်ဘၣ်, ဘၣ်ဆၣ်သနာ်က့နီၤ, မ်တၢ်ထံတၢ်တီယွၤကကဟုကယာ်နၤလၢ နခီဖျိလၢနကဟုကယာ်နပှၤကလုာ်အဃိနီၤ, နဘၣ်တူၢ်ဆါသး, နဘၣ်လဲၤလၢတၢ်မဲာ်ညါ နီၤ နဘၣ် ပတဲယၤလဲၣ် အိၣ်ထဲတၢ်ပျံၤတၢ်ဖုးအလီၢ်လဲၤလီၤနာ်က့န့ၣ် နတနီၤဆူနသးဘၣ်, ဒီးနမၤတၢ်လၢနပှၤကလုာ်အဂီၢ်, ဒီးမ်နကလဲၤတုၤလၢဖီတၢၣ် နကဒိးန့ၢ်တၢ်မၤနၢၤ, နကဘၣ်တၢ်ကွဲး ပတဲယၤ နတၢ်စံၣ်စိၤတဲစိၤလၢနကွဲးတ့ၢ်ပာ်န့ၣ် ဟီၣ်ခိၣ်ဒီဘ့ၣ်န့ၣ် သ့ၣ်ညါဝဲလံနီၤ. ယဒီပုၢ်ဝဲၢ်သုးခိၣ်သ့ၣ်တဖၣ်နီၤ, ဒီးယဝဲၢ်ကၠီသုးခိၣ်သ့ၣ်တဖၣ်, ဒ်ယဆၢမုၢ်လၢ်ခါဆူညါလၢ နက တၢ်ဒုးတဘျီလၢ်လၢ်န့ၣ် နကနၢၤတၢ်ကိးဘျီဒဲး, အဝဲန့ၣ်မ့ၢ် ယတၢ်ဆၢဂ့ၤဆၢဝါ ယနာ်သပှၢ်တၢၢ်လၢယွၤ တၢ်ထံတၢ်တီယွၤတဂၤန့ၣ် ကဟုကယာ်ဒၣ်ဝဲ ကဘၣ်ကဟုကယာ်ပပှၤကလုာ်လီၤတံၢ်လံနီၤ. ပပှၤကလုာ်ဒီးလၢအဃ့မုၢ်ဟးဖျိး ဟဲအိၣ်လၢထံဆၢကီၢ်ဆၢ စံၣ်တၢ်ဒုးတၢ်ယၤသ့ၣ်တဖၣ် သးဆံးတဂ့ၤဒီပုၢ်ဝဲၢ်နီၤ. နကဲပှၤကညီလီၤ, ပှၤကညီန့ၣ် ဖိဝဲၢ်ကိလီၤ, ကိတဂ့ၤနီၤ. မုၢ်တနံၤတၢ်ကယူၢ်ထီၣ်ထီနၤလီၤ ဒီပုၢ်ဝဲၢ်သ့ၣ်နီၤ. ဆဲးဆံးနသးတဂ့ၤနီၤ, ပိာ်မ့ၢ်ဂ့ၤ ကၠီၤမ့ၢ်ဂ့ၤ, အဝဲဒၣ် မ့ၢ်ဒ်လဲၣ် ဘှဲမ့ၢ်ဂ့ၤနီၤ, မ့ၢ်ဒၣ်ပပှၤကလုာ်ပှၤကညီခဲလၢာ်ခဲဆ့လီၤနီၤ. ပတမ့ၢ်လၢပတဲဒိၣ်ဆံးအါစှၤ ပဒီပုၢ်ဝဲၢ်လၢကလုာ်ကါဃၢၤ တမ့ၢ်ဘၣ်နီၤ, ပအဲၣ်အီၤကိးဒံကိးဂၤဒဲးနီၤ. ဘၣ်ဆၣ်ပဆၢဂ့ၤ ပဒီပုၢ်ဝဲၢ်ပှၤကညီ လၢအမ့ၢ်ဖိဝဲၢ်ကိန့ၣ် ကဖျိးစိဒီးကလဲၤတုၤဆူဖီတၢၣ်လၢတၢ်မၤနၢၤကတၢၢ်န့ၣ်လီၤ. အဝဲန့ၣ် ဆၢဂ့ၤကလဲၣ် ဆၢဂ့ၤတဘၣ်ယိၣ်ဘၣ် ယကတိၤတၢ်တပီၢ်သ့ယိၣ်ဘၣ်နီၤ, ဘၣ်ဆၣ်သနာ်က့ဒီး ယဆၢဂ့ၤဆၢဝါသုဒီး သ့ဒၣ်တၢ်ပှဲၤအံၤလီၤ. ယကမၢ အဝဲကၠီသ့ၣ်ခံ ဆၢဂ့ၤဆၢဝါနၤလၢကီၤလၤဝါကျီၢ်ထံၣ်ဒီးလၢဘၣ်မနုၤလဲၣ်န့ၣ် အဲၣ်နပှၤကလုာ်နပၢၢ်ဆၢဒၣ်, တစဲးဖိ The same front and the front way of my brother first, la Danny Florida, Kachin Kaya, I try, break one Korean. We did the Friday night, I'm gonna play, I started with the love, even a lot, but the Chingy, you did fix kind of kid or Robert, I put in me online. The text kind of what the fuck on later with the kind of river, a lot of analysis. တဆံန့ၣ်ဝံၤလီၤ ပဖဲဖဲန့ၣ် စဲန မင်းအောင်လှိုင် ပဖဲခဲန့ၣ် ဆံန့ၣ်ယိၤဒီး တဖဲန့ၣ်ယိၤဒီး follow ဝဲအိၣ်ဒီး ပှၤကျၢၤသးဝဲအဒိၣ်မး ကၠီသ့ၣ်ခံ တဲဒၣ်န့ၣ် ပှၤ ယကနၣ်တသ့ဘၣ်နာ်က့န့ၣ် ယကွၢ်ကျၢၤသးလၢအကစၢ်တဲဝဲဒုး ပှၤကျၢၤသးတၢ်ကလီၤဝါကျီ ယမၤလိဘၣ်စှၤယဲနီၤ. OK ဒီပုၢ်ဝဲၢ်ကနၣ်ဘျီန့ၣ် ယနၢ်ပၢၢ်လၢကသ့ၣ်ညါဝဲခဲလၢာ်ခဲဆ့လီၤနီၤ. အကတၢၢ်န့ၣ်နီၤ ပဝဲသၢဂၤအံၤနီၤ လၢတၢ်သးဒီဖျၢၣ်ဒီး ပဟ့ၣ်သုတၢ်ယူးယီၣ်ပာ်ကဲပှဲၤဒီး တၢ်ယူးယီၣ်ပာ်ကဲအဘၣ် ပဒီပုၢ်ဝဲၢ်ကိးဂၤဒဲးန့ၣ်လီၤ. တၢ်ဘျုး.